สวัสดีครับ ဂီၤနံၤဟါလၢအဂ့ၤ FC လီၤအဲၣ်ဒီး ပရံသးဒိတၢ်ဂ့ၢ်ကိးဂၤကိးဂၤ, ကဲတနံၤညါအံၤနီၤ တမူတကိးသ့ၣ်နီၤ, အဝဲကစးထီၣ်တၢ်မၤလၢအသီတလိၣ်နီၤ, ဘၣ်ဃးလၢပကလဲၤဒ်သိးလၢ တၢ်နီၢ်ခိၣ်ချၢအံၤ, ဒ်သိးလၢပအိၣ်မူကိးမုၢ်ဆ့ၣ်ဟးဂီၤနီၤ, ဒ်သိးလၢနၤနၤပှၤပှၤပထံၣ်လိာ်သး, ပထံၣ်လၢမဲာ်သၣ်, ပနၢၤဝဲဒီးပနၢ်ဒ့, ပနၢ်ဟူပနၢ်ပူၤ, မ့ၢ်ဒီး ပသ့ၣ်ညါဘၣ်ဒ်သိးလၢ ပပျံၤန့ၣ်သ့ၣ်ညါတၢ်ခဲလၢာ်ဒ်သိးလၢအဝဲ အယၢ်သးမၤသးယါနီၤ, အဃိသတးန့ၣ် စးထီၣ်မုၢ်တနံၤညါအံၤ တမူတကိးသ့ၣ်နီၤ, ပကလဲၤတၢ်နီၤ, တၢ်ဘၣ်လီၢ်ဘၣ်စး, မ့ၢ်ဒီး အဝဲတၢ်ထံတၢ်ဆးနီၤ, တၢ်ယိတၢ်ဘျၢ, တၢ်မ့ၢ်တၢ်တီနီၤ, OK, စးထီၣ်မုၢ်တနံၤညါ နၤနၤပှၤကလဲၤ ဆူတၢ်မ့ၢ်တၢ်တီနီၤ, ကဲ အမ့ၢ်အတမ့ၢ်ဧါ တမူတကိးကနဲပၠးလီၤနီၤ, အံၤယစုတပၤနီၤ, ယကတီၢ်ဒီးယစုထဲနီၤ, အံၤန့ၣ် ယတီၢ်ဘၣ်ယကစၢ်စု ယသ့ၣ်ညါလံ, အဝဲဒုး နလံၣ်တန့ၢ်လၢၤဘၣ်နီၤ, အကဲတၢ်မ့ၢ်တၢ်တီလီၤနီၤ, တၢ်မ့ၢ်ဒ်အံၤ မ့ၢ်ဝဲအံၤနီၤ, OK, နၤနၤပှၤပှၤ စးထီၣ်န့ၣ်မုၢ်တနံၤညါ တၢ်မ့ၢ်တၢ်တီန့ၣ်မၤသးဒ်လဲၣ်နီၤ, တမူတကိးသ့ၣ် ယဟဲတဲပၠးလီၤသ့နီၤ, ဘၣ်ဆၣ်ဒီး ဖိဒံဖိသၣ်ဂ့ၤဂ့ၤ, မုၣ်ကနီၤဖိသၣ်ခွါဂ့ၤနီၤ, အဝဲမုၢ်ဒံမုၢ်ပှၢ်တဂ့ၤ, ဖါတံၢ်မုၢ်ဂၤသ့ၣ်ဂ့ၤန့ၣ် သရၣ်သမါတဂ့ၤ, အဝဲ ဒ်သိးလၢတၢ်ဖံးတၢ်မၤကိးဂၤကိးဂၤနီၤ, ဘၣ်ဆၣ်ယဟဲတဲအဒၣ်နံၤညါဒီးအဝဲ ဒ်သိးလၢနဟံးတသ့ဘၣ်ကဒီးပာ်တ့ၢ်နီၤ, ဟံးသ့တဂၤတဟံးန့ၢ်နီၤ, ဘၣ်ဆၣ်နက့ၤသဂီၢ်သ့နီၤ, ဘၣ်ဆၣ်ဒ်သိးလၢတၢ်နံၤညါန့ၣ် ယဟဲတဲပၠးတမူတကိးနီၤ, မုၢ်ကီးန့ၣ် ယတီၢ်ယစုတၢ်ဘၣ်စုတၢ်မ့ၢ်နီၤ, တၢ်မ့ၢ်တၢ်တီ, ဝံၤဘျီန့ၣ် ကဲ ပကတဲ ဖုတလ့ၤကွံာ်လီၤနီၤ, ဒ်သိးလၢနၤနီၤ, ဒ်သိးလၢနၤ ပကတဲနၤနီၤ, နလီၤဘဲအီၣ်မ့ၤ နမိၣ်သးအီၣ်မ့ၤ, ယၤ ယကအီၣ်ခဲလၢနဂီၢ်န့ၣ် မ့ၢ်အကသ့က့ၤဧါ, မ့ၢ်နဟူပကကၤက့ၤဧါ, တမူတကိး ဆိကမိၣ်မ့ၢ်ဒ်နီၤ, ယဆိကမိၣ်ဒုး ယကအီၣ်ခဲအဂီၢ်ဒုး အဝဲဟူပတကၤဘၣ်, ပှၤအီၣ်ဒၣ်လၢယၤဒီး ယဟူပကကၤလီၤ. အဃိသတးန့ၣ် တၢ်ခဲလၢာ်နီၤ, တၢ်ခဲလၢာ်လၢဝဲ နအိၣ်န့ၣ် နဆၢမုၢ်လၢ်လၢပှၤဟဲမၤစၢၤနၤ, နဟံးလၢပှၤဘျုးပာ်ဖှိၣ်န့ၣ် အတညီဘၣ်နီၤ. ဒ်သိးတဲမုၢ်ကီးန့ၣ်နီၤ ယကအီၣ်ခဲနၤ နဟူပကၤဒုးတညီဘၣ်နီၤ, ကကၤလၢယၤလီၤ. ဘၣ်မတၤလဲၣ်န့ၣ် ကွၢ်နီၤ တမူတကိးသ့ၣ်နီၤ, တၢ်ခဲလၢာ်နကမၤတၢ်န့ၣ်မ့ၢ် ဆိကမိၣ်မ့ၢ်ဒ်နီၤ စးထီၣ်အခီၣ်ထံးမ့ၢ်ဂ့ၤန့ၣ် အလဲၤဂ့ၤလီၤ. အံၤနီၤ စးထီၣ်သး, ဘၣ်ဆၣ်တၢ်စးထီၣ်သးအိၣ်နီၤနီၤ, ပစးထီၣ်ခီၣ်ထံးလံနီၤ, တၢ်စးထီၣ်သးအိၣ်ခိၣ်ဃိန့ၣ် တၢ်ကဲထီၣ်သးအိၣ်လံမ့ၢ်ဧါ. ကဲ ယကပာ်စုလၢချၢနီၤ, တၢ်စးထီၣ်သးမ့ၢ်တအိၣ်ဘၣ် တၢ်ကဲထီၣ်သးအိၣ်ဧါ, နထံၣ်တၢ်မ့ၢ်ဧါ, တထံၣ်နီၤ. အစးထီၣ်လံ, တၢ်စးထီၣ်သးအိၣ်ခိၣ်ဃိန့ၣ် တၢ်ဟဲကဲထီၣ်သးအိၣ်လီၤဒ်အံၤ, ကိးထီၣ်နီၤ. ဒ်သိးတဲမ့ၢ်လီၤ တၢ်စးထီၣ်သးမ့ၢ်တအိၣ်ဘၣ် တၢ်ကဲထီၣ်သးတအိၣ်ဘၣ်. OK, ဘၣ်ဆၣ်တမူတကိးသ့ၣ် စးထီၣ်အခီၣ်ထံးန့ၣ် စးထီၣ် တလီၢ်ကစးထီၣ်န့ၣ် ဆိကမိၣ်မ့ၢ်ထံ, စးထီၣ်အခီၣ်ထံးမ့ၢ်ဂ့ၤန့ၣ် လဲၤခါဆူညါဂ့ၤလီၤနီၤ. စးထီၣ်အခီၣ်ထံးမ့ၢ်တဂ့ၤဘၣ်, လဲၤခါဆူညါတဂ့ၤဘၣ်နီၤ. ကဲအဒိနီၤ ပကတဲနီၤ, စးထီၣ် ယကဖီအီၣ်မ့ၤ, ဒီးနဖီထံဂီၤဒီး အကၠီၤခံန့ၣ်ဒ်လဲၣ်, မ့ၤန့ၣ်တမံၤအီၤ အမံၤလံန့ၣ်ယါ. စးထီၣ်ယကလဲၤဟုၣ်တၢ်, နဟးထီၣ်နကလဲၤဟုၣ်တၢ် နလဲၤနတုၤလၢနဘၣ်ဟုၣ်တၢ်, တၢ်နစးထီၣ်အခီၣ်ထံးန့ၣ်ဒီး, OK, ဘၣ်ဆၣ်တၢ်စးထီၣ်သးအိၣ်ခိၣ်ဃိန့ၣ် တၢ်ကဲထီၣ်သးအိၣ်လီၤနီၤ. တၢ်စးထီၣ်သးမ့ၢ်တအိၣ်ဘၣ် တၢ်ကဲထီၣ်သးအိၣ်ဘၣ်နီၤ. အတမူတကိးသ့ၣ်နီၤ အဝဲမ့ၢ်ဘၣ်ဒီးဟံးန့ၢ်သ့နီၤ, မ့ၢ်ဘၣ်ဒီးပာ်တ့ၢ်နီၤ, အတဘၣ်နီတမံၤဘၣ်နီၤ. ဘၣ်ဆၣ်တနံၤညါ ပကလဲၤတၢ်တၢ်မ့ၢ်တၢ်တီနီၤ. OK, စးထီၣ်န့ၣ်မုၢ်တနံၤညါအံၤ ပကလဲၤတၢ်တၢ်မ့ၢ်တၢ်တီခိၣ်ဃိန့ၣ် ပှၤကညီလၢတၢ်ကီတၢ်ခဲအိၣ် အဒိနီၤ, ပှၤအီသံး, ပှၤအီယါမါ, ပှၤအီပံၤ, ပှၤကညီလၢအဝဲအသိတၢ်တဘၣ်ပူၤဘၣ်ကျဲတဖုညါန့ၣ် အမ့ၢ်မိၣ်သးအဖၠးဝဲနီၤ, အမိၣ်သးနီၤ ယတဲဒၣ်န့ၣ် မိၣ်သးဖၠးဒုး ဟဲလၢယအိၣ်သ့ ယကဖၠးထံဂီၤန့ၣ် တဲဖျါထံဂီၤလီၤ. ဟဲလၢယအိၣ်သ့နီၤ. ဘၣ်ဆၣ်လီၤ ယဖၠးမ့ၢ်တတဲဘၣ်န့ၣ် တဲယၤသ့. ယအၢသးနီၤ, ယအၢသးနီၤ. ပှၤကညီလၢမိၣ်သးဖၠးနီၤ, တထံၣ်ဒီးပှၤကညီလၢတမိၣ်သးဖၠးဘၣ်ဒီးတလိၣ်ဟဲဘၣ်. ပှၤကညီလၢတမိၣ်သးဘၣ်န့ၣ် အကစၢ်တတ့ဂ့ၤထီၣ်သးဘၣ်, အကစၢ်တမၤဘၣ်ထီၣ်သးဘၣ်, အကစၢ်ဒီးတကွၢ်ထွဲလိာ်သးဘၣ်, ပှၤတဖုညါန့ၣ် နမၤဂ့ၤနကွၢ်ထွဲနာ်က့ အတဂ့ၤထီၣ်ဘၣ်. ဘၣ်မတၤဒ် အတမိၣ်သးမၤဝဲနီၤ, အသးတအိၣ်အဘျီန့ၣ် နမၤဂ့ၤနာ်က့ အတညီဘၣ်. တၢ်ခဲလၢာ်န့ၣ် ပကစၢ်ဒီးပကစၢ်သးလီၤ. ပကစၢ်မ့ၢ်မၤဂ့ၤထီၣ်ဒီး ပကဂ့ၤထီၣ်နီၤ. ပမ့ၢ်တမၤဂ့ၤထီၣ်ဘၣ်ဒီး အတဂ့ၤထီၣ်ဘၣ်. ကဲပကတဲညီညီလီၤ, အ့ ယစုတပၤနီၤ, အအိၣ်ဃိဒိနီၤ. ကဲယသးအိၣ်လၢတညိၣ်ဘၣ်အလဲၤဧါ, အတလဲၤနီၤအံၤ. ကဲယကညိၣ်ဃီနီၤအံၤ, ယကစၢ်လီၤနီၤ, ယကစၢ်ကညိၣ်ဃီဒ်န့ၣ် အလဲၤလံဒံးဧါ. အိၣ်ခ့ ယကထုးကဒါနီၤ, မုၢ်တဂၤလဲၣ်န့ၣ် ယကစၢ်လီၤမ့ၢ်ဧါ. အဃိသတးန့ၣ် နကစၢ် ကဘၣ်ကွၢ်ထွဲနသး, နကစၢ်ဘၣ်ပၢနသး, နသးတဖျၢၣ်ဒီးနကစၢ်န့ၣ် နဘၣ်ပၢမ့ၢ်န့ၣ်, နကစၢ်န့ၣ် နဘၣ်ထံၣ်မ့ၢ်န့ၣ်, ဝံၤမး နမ့ၢ်မိၣ်သးလဲၤတဲ ပှၤလၢအဂၤဒီးသ့နီၤ. ဖဲနကစၢ်တဂၤမ့ၢ်တလၢပှဲၤဒံးဘၣ်န့ၣ် နကတဲပှၤလၢအဂၤဒီး အတပ့ၢ်ဒံးဘၣ်နီၤ. ဘၣ်မနုၤ နတသ့တဘၣ်နီၤ. နမၤတန့ၢ်နလဲၤတဲပှၤညီသ့ဧါ, အလဲၤသးယါန့ၣ်နီၤ. ဘၣ်ဆၣ်တမုၢ်တကိးသံနီၤ, ဟံးန့ၢ်သ့နီၤ. အခါယဟဲလီၤဟဲတဲပျးလီၤဖဲအဝဲ အစးထီၣ်ခီၣ်ထံးလၢနီၤ, ခါဆူညါပကလဲၤယါလဲၣ်နီၤ, ပကလဲၤတတီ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  ပကလဲၤဒ်သိးလၢ ပှၤကညီသး, ပှၤကညီလၢမိၣ်သးလဲၤထီၣ်လဲၤထီ, ပှၤကညီလၢမိၣ်သးဒိၣ်ထီၣ်နီၤ, ဘၣ်သးကဲသ့ၣ်ခိၣ်ဝၣ်ဘိနီၤ, ဝံၤဘျီဒီး မိၣ်သးစ့အိၣ်ထီၣ်ယါန့ၣ်နီၤ, မိၣ်သးအိၣ်ဆူၣ်အိၣ်ချ့နီၤ, ဘၣ်သ့ၣ်ဒါမါဝၤ, ဒီမါဝၤနီၤ, အ့ၣ်အသးဆူၣ် ကဘၣ်မၤဒ်လဲၣ်, ဝံၤဘျီဒီးဒ်သိးလၢ ဒီမါဝၤ ကလဲၤခူခူပီၤ ကလဲၤထီၣ်လဲၤထီ, ကဘၣ်လဲၤဒ်လဲၣ် ကဘၣ်မၤဒ်လဲၣ် ဘၣ်အီၣ်ဒ်လဲၣ်, ဟဲလၢယအိၣ်ကတဲပျးတမုၢ်တကိးနီၤ. ဘၣ်ဆၣ်ဒီးဟဲဒ်ဟဲဂ့ၤ, ကွၢ်လၢ YouTube ပူၤ, ဒိကနၣ်, ကွၢ်လၢ YouTube ပူၤ, ယတဲလီၤခါန့ၣ်, ကနၣ်ဒီး ဟံးန့ၢ်တနီၤ ဟံးမ့ၢ်သ့ဘၣ်ဒီး ပာ်တ့ၢ်သ့နီၤ. ပတဲဒၣ်အခါန့ၣ် ဘၣ်ဆၣ်ဒီးအဝဲတၢ်ကဲသးကိးမုၢ်ဆ့ၣ်ဟးဂီၤ, ပထံၣ်ဝဲဒၣ်မဲာ်သၣ်နီၤ တၢ်အိၣ်မူကိးမုၢ်ဆ့ၣ်ဟးဂီၤလီၤနီၤ. တဘၣ်ဃးဒီးတၢ်ဘူၣ်တၢ်ဘါနီတပူၤဘၣ်နီၤ. တၢ်ဘူၣ်တၢ်ဘါန့ၣ် အဂ့ၤယဲန့ၣ်ယဲန့ၣ် ပတတဲဘၣ်. တၢ်ဘူၣ်တၢ်ဘါလၢဘၣ်အဂ့ၤယဲန့ၣ်ယဲန့ၣ် ပတတဲဘၣ်. ဘၣ်ဆၣ်ဒီးယကတဲလီၤ တၢ်ဘၣ်လီၢ်ဘၣ်စး တၢ်မ့ၢ်တၢ်တီ တၢ်ယိၤတၢ်ဘျၢ တၢ်သ့ၣ်ညါ ပကလဲၤဆူ တၢ်မ့ၢ်တၢ်တီန့ၣ် ဒ်သိးလၢနသ့ၣ်ညါဘၣ် နထံၣ်ဘၣ်နီၤ, ကဘၣ်မၤယါ ကဘၣ်အီၣ်ယါ ဘၣ်လဲၤယါလဲၣ်န့ၣ် ယၤ ယကဖြဲနသုလၢပျီလီၤနီၤ. မ့ၢ်တဘၣ်ဘၣ်ဟဲဒုးယၤသ့, ယကတဲယါန့ၣ်နီၤ. ဘၣ်ဆၣ်တမုၢ်တကိး တမ့ၢ်လၢယတဲကးဘၣ်, တမ့ၢ်လၢယတဲဂ့ၤဘၣ်နီၤ, တပှၢ်တၢၢ်လီၤ. အဘၣ်ဂၤကၠီ အဝဲကတဲဝဲ, ကၠီဘီလၢအတဲဂ့ၤလဲၣ်လဲၣ်မ့ၢ် ပအီသံးလၢပကစၢ်ကျီၢ်မ့ၢ်မၤကန့ၢ်ဧါ, အိၣ်လၢအလီၢ်အကျဲနီၤ, အိၣ်လၢအလီၢ်အကျဲနီၤ. ယိၤတဲအိၣ်လၢ ဝံထံထၢနီၤ, အလီၢ်ကျဲအိၣ် ဟဲသ့, ဘၣ်ဆၣ်နဟဲမ့ၢ်တုၤလၢသရၣ်အိၣ်ဒီး သရၣ်ကတဲဘၣ်နၤဒ်လဲၣ်ဒီး နဘၣ်ကနၣ်, တၢ်နမိၣ်သးဂ့ၤထီၣ်မ့ၢ်ဧါ, နမိၣ်သးဂ့ၤထီၣ် နမိၣ်သးဝါထီၣ်, ယမၤနၤလၢပှဲၤလီၤ. ပှၤကညီလၢမိၣ်သးဃုတၢ်ဂ့ၤတၢ်ဝါ ဟဲလၢယအိၣ်, ဘၣ်သ့ၣ်သ့ၣ်, ဘၣ်ဂၤန့ၣ်ဃုတၢ်ဂ့ၤတၢ်ဝါအလဲၤလံ, အလဲၤဝဲတသ့ဘၣ်, အလဲၤဝဲတသ့ဘၣ်အဃိန့ၣ် ဘၣ်လဲၤယံၤမး, ဘၣ်လဲၤဝီၤရ့ၣ်ယါရူလဲၣ်န့ၣ်နီၤ, ဟဲလၢယအိၣ်ကနဲၣ်ဒ်အီၤ ဆှုဘိတံၢ်ကွံာ်လီၤနီၤ. တၢ်မ့ၢ်သး ဒ်သိးလၢယတဲအသိးန့ၣ် မၤမ့ၢ်ကဲန့ၣ်န့ၢ်ချ့, တုၤလၢနမ့ၢ်ဖျိမုၢ်တနံၤ နလိၣ်ဘၣ်မတၤလဲၣ် န့ၢ်ကိးမံၤလီၤနီၤ. မ့ၢ်မၤကကဲဧါ, ဆိကမိၣ်မ့ၢ်ဒ်နီၤ ကၠီမ့ၢ်ဒ်နီၤ တမုၢ်တကိးသ့ၣ်နီၤ. ဘၣ်ဆၣ်တနံၤညါအံၤ ပှၤကညီကိးဂၤကိးနီၢ်ခိၣ်ချၢဒီး ပကလဲၤဆူတၢ်မ့ၢ်တၢ်တီနီၤ. တၢ်မ့ၢ်တၢ်တီ, ဘၣ်ဆၣ်လီၤဒီး တၢ်မ့ၢ်တၢ်တီန့ၣ် အကကျီၢ်ခဲဒီး တၢ်ထံၣ်တၢ်ဆးနီၤ, တၢ်လိၤတၢ်ဘျၢနီၤ, တၢ်ဘၣ်လီၢ်ဘၣ်စးတၢ်ဒုးယဲန့ၣ်နီၤ, အကဲတၢ်မ့ၢ်တၢ်တီလဲၤလဲၤနီၤ. တၢ်လၢတမ့ၢ်တတီန့ၣ်မတၤလဲၣ်, အလံၣ်တၢ်အလီတၢ်တၢ်ကျါန့ၣ်တမ့ၢ်ဘၣ်နီၤ, အဃုတၢ်အဘျၣ်တၢ်တၢ်ဒုးန့ၣ်တဂ့ၤဘၣ်နီၤ. တၢ်တဂ့ၤဘၣ်တမၤ ပကမၤလၢအဂ့ၤလဲၣ်လဲၣ်လီၤ, အဂ့ၤဒီးအမ့ၢ်အတီနီၤ. ဘၣ်ဆၣ်တမုၢ်တကိးသ့ၣ်, ဒ်သိးယတဲအသိးလီၤနီၤ, ဒ်သိးယတဲမုၢ်ကီၢ်န့ၣ်, တမ့ၢ်လၢဖဲအံၤဘၣ်, ဘၣ်ဃးဒီးထံက့ၢ်ကီၢ်က့ၢ်ခဲလၢာ်နာ်က့ၤ, မုၢ်တဂၤလဲၣ်မိၣ်သးထံကီၢ်ဂ့ၤထီၣ်, မုၢ်တဂၤမိၣ်သးထံကီၢ်မုာ်မုာ်ခုၣ်ခုၣ်, အမ့ၢ်မိၣ်သးမးနီၤ, မ့ၢ်မိၣ်သးဂ့ၤထီၣ်မးနီၤ, ဟဲလၢယအိၣ်, တမ့ၢ်လၢယတဲဂ့ၤမ့ၢ်ဘၣ်နီၤ. အဒိဒ်သိးကီၢ်ပယီၤနီၤ, ကီၢ်ပယီၤဒီဘ့ၣ်နီၤ, မိၣ်သးဂ့ၤထီၣ်, ဘၣ်ဆၣ်ဒီး ပှၤကညီလၢအဝဲအဆံးအကျါန့ၣ်ဒီး အတပ့ၢ်ဘၣ်, ကဘၣ်ဟဲလၢအခိၣ်သ့ၣ်နီၤ. အခိၣ်သ့ၣ်န့ၣ် မ့ၢ်ဟဲလၢယအိၣ်ဒီး အမ့ၢ်မိၣ်သးဂ့ၤထီၣ်မးဟဲနီၤ, မ့ၢ်မိၣ်သးဂ့ၤဘၣ်တလိၣ်ဟဲဘၣ်. အမ့ၢ်တဟဲဘၣ်ဒီး သုဘၣ်သ့ၣ်ညါလၢ အတမိၣ်သးအထံကီၢ်ဂ့ၤထီၣ်ဘၣ်, လဲၤထီၣ်လဲၤထီဘၣ်နီၤ. ပကတဲယၤန့ၣ်နီၤ. အဝဲန့ၣ်တၢ်မ့ၢ်တၢ်တီလီၤ. ထံဆးလီၤ. ပှၤကညီလၢမ့ၢ်စုၣ်မ့ၢ်နာ်အီၤယၤ, ပှၤကညီလၢ မ့ၢ်ကနၣ်ယတၢ်တဲခဲလၢာ်ခဲဆ့န့ၣ်, ဒ်သိးလၢအလိၣ်အတဲန့ၣ် န့ၢ်လၢပှဲၤ တမုၢ်တကိးနီၤ. ကဲမ့မ့ၢ်ယၤန့ၣ် တၢ်မ့ၢ်တၢ်တီတၢ်နံၤညါအံၤ, ယကအိၣ်မတုာ်ဘၣ်ယမိၢ်န့ၣ်လီၤ. ခါဆူညါပကလဲၤကွ့ၢ်ကွ့ၢ်လီၤနီၤ. စးထီၣ်န့ၣ်မုၢ်တနံၤညါအံၤ ပကလဲၤတၢ်မ့ၢ်တၢ်တီလီၤ. တမုၢ်တကိးလၢ အဲၣ်တၢ်မ့ၢ်တၢ်တီ, တမုၢ်တကိးလၢအဲၣ်တၢ်ဃံတၢ်လၤ, တမုၢ်တကိးလၢအဲၣ်လၢကလဲၤထီၣ်လဲၤထီန့ၣ် အဝဲလဲၤဘၣ်တကိးယၤသ့နီၤ. ဘၣ်ဆၣ်ဒီး ကၠီဘီမ့ၢ်နမၤန့ၢ်ယၤ, ယမၤန့ၣ်တဲတဂ့ၤ, ယကစၢ်မၤန့ၣ် နလိၣ်ကွၢ်ဘၣ်, ကွၢ်လၢယတဲန့ၣ်, နဟံးန့ၢ်မ့ၢ်သ့ဒီးဟံးနီၤ. နဟံးမ့ၢ်သ့ဝဲဒီးပာ်တ့ၢ်လီၤနီၤ. ကိးမးန့ၣ် နက့ၤသိမ့ၢ်သ့ဒီးသိနီၤ. က့ၤသိသ့နီၤ. ဘၣ်ဆၣ်နနၢ်ဟူဘၣ်လံ က့ၤတဲပျးဝဲနမိၢ်နပၢ် မ့ၢ်အညါဘီၣ်နီၤ. နနၢ်ဟူဘၣ်လံ အညါပှၢ်ဒီးက့ၤတဲဝဲနဖိနလံၤနီၤ. နမ့မ့ၢ်လၢသရၣ်သမါဒီး က့ၤတဲဝဲနဖိအဝဲဒ်သိးလၢနပျဲၢ်နဘီၣ်နီၤ. ပကတဲယၤန့ၣ်နီၤ. ယတဲလိာ်ကွဲးတၢ်န့ၣ်ဘၣ် နံၤညါယတဲတၢ်ပှၢ်တၢၢ်လီၤ. မုၢ်တၢ်လဲၣ် မိၣ်သးလၢအဂ့ၤဝါထီၣ်နီၤ. တမ့ၢ်လၢပှၤကညီလၢလဲၤထံကီၢ်နီၤ, ထံကီၢ်ဂ့ၤထီၣ်ဝါထီၣ်န့ၣ် ဟဲလၢယအိၣ်. ဘၣ်ဆၣ်မုၢ်တၢ်လဲၣ် ပဝဲပထံၣ်ကၠိလံ ပသ့ၣ်ညါမး, ကိးမး, တၢ်ခွဲးတၢ်ယာ်အိၣ်လၢ, တအိၣ်လၢပမၤဟ့ၣ်ဘၣ်နီၤ. ပှၤလၢအဒိၣ်ထီတဖုညါန့ၣ်နီၤ, အသုဝဲန့ၣ်လီၤ. ပှၤလၢအခိၣ်သ့ၣ်တဖုန့ၣ်လီၤ. ကဘၣ်ကြဲးတၢ်, အမ့ၢ်အဲၣ်လီၤ, အမ့ၢ်အဲၣ်လီၤအထံအကီၢ် အမ့ၢ်အဲၣ်လီၤဝဲအပှၤကမျၢၢ်န့ၣ်, တဝီမူထူၣ်န့ၣ် လိၣ်လၢ်ယ့ဒ်အီၤနီၤ, ပကတဲယၤန့ၣ်, ကဲတမုၢ်တကိးသ့ၣ် တမ့ၢ်လၢယတဲဂ့ၤဘၣ် ယတဲပှၢ်တၢၢ်လီၤနီၤ. ကဲ, စးထီၣ်တမုၢ်တကိး တမုၢ်တကိးလၢကလဲၤဒီးယဖးမးန့ၣ် ကဲ, ယစံးဘျုးစံးဖှိၣ်သုတလၢာ်ကၠိဘၣ်နီၤ. ကဲ, တမုၢ်တကိးကိးဂၤဒဲးနီၤ, FC ကိးဂၤဒဲး နသုနီၤ, မၤသ့အီၣ်အိၣ်အိၣ်ဆူၣ်ချ့လီၤ ကိးဂၤဒဲး bye bye.